สวัสดีครับ တဲပၠးသုပူတဖျၢၣ်ဒီးနီၤ, တဲပၠးသုပူတဖျၢၣ်ဒီး, ပူတဖျၢၣ်မ့ၢ်မုာ်ဧါတမုာ်ဧါတသ့ၣ်ညါဘၣ်. ပူတဖျၢၣ်အခိၣ်တီန့ၣ် ကဲဝဲဒၣ် ကဲထီၣ်စီၤပၤသ့ဒ်လဲၣ်နီၤ, ကဲထီၣ်စီၤပၤသ့ဒ်လဲၣ်မး ပူတဖျၢၣ်အခိၣ်တီန့ၣ်နီၤ. ပူတဖျၢၣ်ယကနၣ်ဒ်အမုာ်က့နီၤ, ဒီးကမ့ၢ်တၢ်တဲမုာ်နၢ်လီၤဒီးပူတဖျၢၣ်နီၤ. ဒီးတချုးတဲပူဘၣ်ဒီး ယအဲၣ်ဒိးတဲဝဲဒၣ်လၢ ပူတဖျၢၣ်န့ၣ် ဘၣ်တၢ်ကွဲးအီၤလၢစီၤဟဲနစၢၤ, စီၤဟဲနစၢၤနီၤ အအိၣ်ဝဲဒၣ်လၢ ဖှ့ဘီလူၢ်တီၤခၢၣ်သးကၠိမး လၢမဲၢ်လးအူဒဲဝီနီၤ. ဒီးအဝဲမ့ၢ်သူ Facebook ဒီးအဝဲကထံၣ်ဝဲဒၣ်သ့သ့သ့လီၤ. ဒီးကဲပူယတီၣ်ထီၣ်လၢ Facebook ပူၤလီၤမးနီၤ, အိၣ်လၢမဲၢ်လးအူဒဲဝီ, စီၤဟဲနစၢၤနီၤ ဖှ့ဘီလူၢ်တီၤခၢၣ်သး, အပူန့ၣ် ကဲထီၣ်စီၤပၤသ့ဒ်လဲၣ်နီၤ. အဃိဒီးလၢပူန့ၣ် ပကလဲၤကနၣ်ဘၣ်နီၤ, ကနၣ်သကိးဘၣ်သၢနီၤ. ဒီးကနၣ်မ့ၢ်မုာ်ဒီး comment လီၤန့ၢ်ယၤဖဲဖးလါသ့နီၤ, ဘျီ share စၢၤယၤသ့သ့ယဲ, ဘျီ comment လီၤဘၣ်သးကနၣ်ပူဒ်လဲၣ်နီၤ. ဘျီ ကဲထီၣ်စီၤပၤသ့ဒ်လဲၣ်နီၤ. တဲဝဲဒၣ်တၢ်စံးဝဲဒၣ်တဘျီနၤ, လၢသဝီတဖျၢၣ်, သဝီတဖျၢၣ်န့ၣ်ဃံလၤဂ့ၤမး, သဝီတဖျၢၣ်န့ၣ် ပှဲၤဒီးတၢ်ဃံတၢ်လၤလၢပတဲတသ့လၢၤဘၣ်မး, ဒ်သိး ဖီဖိသ့ၣ်ဖိဝၣ်ဖိ တၢ်ဝၤကညီကစၢၢ်ခိၣ်ကလိကျါန့ၣ်သ့ၣ်ညါတၢ်လီၤ. ဟံၣ်တၢၤဃီတၢၤတအိၣ်ဘၣ်, အဂ့ၤမးနီၤ. ဒီးလၢသဝီခၢၣ်သးန့ၣ် ပှၤဃုအိၣ်သဝီတနီၤနီၤန့ၣ် စ့မးပှၤကညီလၢညါနီၤ. သဝီခၢၣ်သးန့ၣ် တဲဝဲဒၣ်အိၣ်လၢထံကျိဖိတဘိ, ထံကျိတဘိအယွၤလီၤလၢသဝီခၢၣ်သးလီၤ. ဒီးသဝီဒံးဘၣ်ဒီးကအိၣ်ဝဲ ထံကျိနံၤလၢန့ၣ်တပၤလၢန့ၣ်တပၤ သဝီ ဟံၣ်အိၣ်ဝဲခံပၤလၢာ်မးနီၤ. ထံကျိယွၤလီၤဝဲလၢသဝီခၢၣ်သး ဒီးထံကျိပူၤန့ၣ် ဒ့ၣ်ဖိညၣ်ဖိ ဆၢဖိသဒီၣ်ဖိ အိၣ်ဒီဒူၣ်ဒီထၢလီၤ. ပှၤကညီလၢညါဒီးတဘၣ်လိၣ်ပှ့ၤအီၣ်ဘၣ်, ဃုအီၣ်တၢ်လၢထံကျိပူၤန့ၣ် ဒ့ၣ်ဖိညၣ်ဖိဒီဒူၣ်နီၤ. ဘျီဃံလၤဂ့ၤမး သဝီတဖျၢၣ်အံၤန့ၣ်နီၤ. ဒီးသဝီတဖျၢၣ်အံၤန့ၣ် ပှၤမ့ၢ်နၢ်ဟူန့ၣ် ပှၤဘၣ်သးလဲၤဟးဝဲ ကိးဂၤဒဲးဃၣ်ဃၣ်လီၤ. ဒီးအမုာ်မးစ့း သဝီတဖျၢၣ်နီၤ. တဲဝဲဒၣ်လၢသဝီပူၤန့ၣ် ဟံၣ်ဖိဃီဖိအိၣ်တဒူၣ်နၤ. ဟံၣ်ဖိဃီဖိတဒူၣ်အံၤမ့ၢ်ပှၤဟံၣ်ဖိဃီဖိလၢမၤလၢဂီၤအီၣ်လၢဟါ, မၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါ, ဒီးမ့ၢ်ဟံၣ်ဖိဃီတဒူၣ်လၢ အိၣ်တအါဘၣ်, ခဲလၢာ်ခဲဆ့န့ၣ် အိၣ်ဝဲဒၣ် လွံၢ်ဂၤ, ဒီးအမိၢ်အပၢ် ဒီးအဖိခံဂၤ, အဖိန့ၣ် အပိာ်မုၣ်တဂၤ အပိာ်ခွါတဂၤ, အဖိဝဲၢ်ကိးဂၤန့ၣ် အပိာ်မုၣ်, ခံဂၤတဂၤန့ၣ် အပိာ်ခွါနီၤ. ဒီးမိၢ်ပၢ်ခံဂၤအံၤ ဒီးအဖိခံဂၤန့ၣ်နီၤ, အဝဲဒၣ် မ့ၢ်ပှၤလၢ အဲၣ်လိာ်သးနီၤ, ဒီးကွၢ်ထွဲလိာ်သးဂ့ၤမးလီၤ. အနီၢ်န့ၣ် မ့ၢ်ပှၤလၢခုဖံးခုမၤက့နီၤ. အနီၢ်န့ၣ်မ့ၢ်ပှၤလၢခုဖံးခုမၤ, ဒီးဟံၣ်ဖိဃီဖိတဒူၣ်အံၤ ပကတဲလဲၣ် ပှၤထံၣ်ဆံးအီၤအိၣ်က့နီၤ, ခီဖျိလၢအဝဲမ့ၢ်ဝဲဒၣ်ပှၤဖှီၣ်ဖိယာ်ဖိမး, တၢ်လၢညါခါဒီး အိၣ်လၢကစီၤပၤခံးမးနီၤ, ကစီၤပၤခံးဒီးကစီၤပၤပၢတၢ်, ပှၤတနီၤဒီးကျိၣ်အိၣ်စ့အိၣ်ယဲ, ဒီးဟံၣ်ဖိဃီဖိတဒူၣ်အံၤ ဖှီၣ်ဖှီၣ်ယာ်ယာ်လီၤ. ပှၤကွၢ်တလီၤဝဲသ့ၣ်အိၣ်ယဲနီၤ, တၢ်ကွၢ်တလီၤခါဒီး လၢပှၤကညီဒီးကျါဒီး ပှၤတဲဝဲလၢညါခါ ပှၤကညီန့ၣ် အဲၣ်တၢ်တီတၢ်လိၤတကွၢ်တလီၤလိာ်သးဘၣ်, ကွၢ်တလီၤလိာ်သးအိၣ်ဒၣ်, တၢ်ကွၢ်တလီၤခါလၢညါခါလၢညါလၢပျၢၤလၢကစၢၤလံၤလံၤအိၣ်လီၤ. ဒီးပှၤကွၢ်တလီၤဝဲသ့ၣ်လီၤ. လၢအဝဲသ့ၣ်ကဲပှၤဖှီၣ်မး, သနာ်က့အဝဲသ့ၣ်န့ၣ်သးတဟးဂီၤဘၣ်နီၤ. ဒီးဟံၣ်ဖိဃီဖိတဖျၢၣ်အံၤန့ၣ်ဒီး ဘၣ်ဖဲမုၢ်ဟါလီၤ 5 နၣ်ရံၣ်အဆၢကတီၢ်န့ၣ် ပှၤဒီမိၢ်ဝၤခံဂၤအံၤ ကိးဃီၤဝဲဒၣ်အဖိခွါ, အဖိခွါဒီးအဖိမုၣ်ခံဂၤန့ၣ်မး, ဒီးတဲဝဲဒၣ်လၢကပုာ်ကလုာ်ဖိလီၤ, တဲဝဲဒၣ် ဖိမုၣ်ဖိခွါဧၢ, တဲဝဲဒၣ် ခဲအံၤကီးဒီး ပၢ်ပၢ်လၢမိၢ်မိၢ်ကလဲၤလၢပှၢ်ပူၤ အဃိဒီးဂဲၤဆၢထၢၣ်ဂီၤဂီၤဒီးကတဲာ်ကတီၤန့ၢ် မိၢ်မိၢ်လၢပၢ်ပၢ် တၢ်တနီၤမး လၢမိၢ်မိၢ်ပၢ်ပၢ်ကလဲၤကၠီၤဝဲသ့ၣ်တဖၣ်န့ၣ်နီၤ. ဘျီတဲဝဲဝံၤလီၤ ပှၤဒီဖိမိၢ်ဒီဖိပၢ်လွံၢ်ဂၤမံသကိးဝဲမုာ်မုာ်န့ၣ်လီၤနီၤ. လၢမုၢ်ဝါထီၣ်ဘျီဒီး အဖိမုၣ်တဂၤန့ၣ် လၢမုၢ်နၤခီန့ၣ် အဖိမုၣ်တဂၤန့ၣ်မံတန့ၢ်ဘၣ်နီၤ. ဘျီဒီးအမံတန့ၢ်ဘၣ်ဒီနၤယါလီၤ. ဘျီဒီး အဝဲဆိကမိၣ်ဝဲနီၤ, ခဲအံၤကီးဒီး အမိၢ်အပၢ်ကလဲၤလၢပှၢ်ပူၤလီၤ. ဒီးအဝဲ မံတန့ၢ်ဘၣ်, ဘၣ်မနုၤဃိလဲၣ် အမိၢ်လၢအပၢ်အီၤဒီး တအိၣ်လီၤဖးလီၤယံၤ ဒီးတလဲၤမံတ့ၢ်ကြီလၢပှၢ်ပူၤယါအံၤဘၣ်မးနီၤ. ဒီးဖဲန့ၣ်ဆီအိၣ်ထီၣ်လံ ဒီးအဝဲဂဲၤဆၢထၢၣ်ဒီးဖီမ့ၤဖီထံ ဒီးကတဲာ်ကတီၤန့ၢ်အမိၢ်အပၢ်တၢ်လီၤနီၤ. ဒီးပကတဲလဲၣ် အီၣ်မ့ၤအီထံဝံၤဒီး အဝဲ လၢခံလီၤန့ၣ် ပကတဲလဲၣ် အမိၢ်အပၢ်ဒီးလဲၤဝဲဒၣ်န့ၣ်နီၤ, လဲၤဝဲဒၣ်လၢပှၢ်ပူၤန့ၣ်နီၤ. ဘျီအမိၢ်အပၢ်ဒုးတချုးလဲၤဘၣ်ဒီး မၢလီၤပာ်အီၤန့ၣ်, တဲဝဲဒၣ်ဖိမုၣ် တဲဝဲဒၣ် နအိၣ်တ့ၢ်လၢလီၢ်ခံဒီး အဝဲဒၣ်အိၣ်တ့ၢ်မ့ၢ်ဂ့ၤမး အိၣ်တ့ၢ်ဒီးကွၢ်ထွဲနပုၢ်ဂ့ၤဂ့ၤအီၤ ကွၢ်ထွဲနဒ့ဖိန့ၣ်မ့ၢ်ဂ့ၤက့နီၤ, မ့ၢ်လၢမိၢ်ပပၢ်ဒီးကလဲၤလီၤ. အဝဲသ့ၣ်ကလဲၤန့ၣ် ကဲဝဲဒၣ်ကလဲၤဃုခးအီၣ်တၢ်မး, ကလဲၤဃုအီၣ်တၢ်လၢပှၢ်လၢ်ပူၤန့ၣ်မး ခီပညီ ကလဲၤဃုအီၣ်တၢ်အီၣ်တၢ်အီမးနီၤ, တၢ်မံၤလၤယါန့ၣ်မးနီၤ. လဲၤဝဲဒီမါဝၤခံဂၤန့ၣ်လီၤ. ဒီးပှၤဒီမါဝၤခံဂၤလဲၤဝဲတုၤလၢပှၢ်ဖိတဘ့ၣ်နီၤ, ပှၢ်ဖိတဘ့ၣ်ပူၤအခါန့ၣ် အဝဲတိၢ်လိာ်သးလၢဖုသးပှၢ်, ဒီးဖုသးပှၢ်တဂၤကူဝဲဒၣ်တၢ်ကူတၢ်ကၤလၢအဝါလီၤနီၤ, ဘျီတၢ်အိၣ်ဖျါလၢအမဲာ်ညါန့ၣ်နီၤ, ဘျီဒီးအတၢ်တဲအီၤမး, တဲဒၣ်တၢ်လံၤဧၢနီၤ, သုကလဲၤဖဲလဲၣ်နီၤ. ဒီးပှၤဒီမါဝၤခံဂၤဒီးတဲဝဲဒၣ်လၢပကလဲၤဃုခးအီၣ်တၢ်မံၤလၤမး, ဘျီအသံကွၢ်ဝဲဖုသးပှၢ်, သံကွၢ်ဖုသးပှၢ်န့ၣ် မ့ၢ်တၢ်မံၤလၤသ့ၣ်တဖၣ်အံၤအိၣ်က့ဧါမး, ဒီးဖုသးပှၢ်န့ၣ်တဲဆၢဝဲန့ၣ်နီၤ, ဒီးဟးဃုကွၢ်ဝဲမး တဲဝဲဒၣ်, သုမ့ၢ်ထံၣ်ဒီးသုခးအီၣ်သ့လီၤဒီး, သုဟးဃုကွၢ်သၢနီၤ. ဘျီဖုသးပှၢ်န့ၣ်တဲဒၣ်ကတၢၢ်ဒီး, ဒီးဘၣ်ဖဲပှၤဒီမါဝၤခံဂၤန့ၣ် ဖျးဆံးလီၤဘၣ်မဲာ်တစဲးဖိလီၤနီၤ, ဖျးခီပညီဘံၣ်သံဘၣ်မဲာ်တစဲးဖိလီၤဒီး ဖဲန့ၣ်ဖုသးပှၢ်န့ၣ် တၢ်လီၤမၢ်ကွံာ်ဝဲလၢဖျးမဲာ်တီၢ်ပူၤန့ၣ်လီၤနီၤ. ဘျီတထံၣ်ဖုသးပှၢ်န့ၣ်လၢနီၤ, ဒီးပှၤဒီမါဝၤခံဂၤအံၤ မ့ၢ်လၢတထံၣ်လၢဖုသးပှၢ်တဂၤန့ၣ်ဘၣ်မး, ဒီးဖဲန့ၣ်အဝဲသ့ၣ်စးထီၣ်ကဒီးဝဲတၢ်လဲၤန့ၣ်လီၤ. ဒီးဖဲန့ၣ်အဝဲလဲၤတုၤဝဲဒၣ်လၢလ့ဖးဒိၣ်တဖျၢၣ်အခီၣ်ထံးဒီး အဝဲထံၣ်ကဒီးဝဲဖုသးပှၢ်လၢအသီတဂၤနၤ, ဘျီတၢ်သံကွၢ်ကဒီးန့ၣ် တဲဝဲဒၣ် တၢ်လံၤဧၢ, မ့ၢ်သုကလဲၤဖဲလဲၣ်နီၤ. ဘျီပှၤဒီမါဝၤခံဂၤအံၤန့ၣ် တဲဆၢဝဲန့ၣ်နီၤ, တဲဒၣ်ပကဟးဃုခးအီၣ်တၢ်မး ပကဃုခးအီၣ်တၢ်မံၤလၤနီၤ. ဘျီဒုးဖဲန့ၣ်ဘျီဒုး ဖုသးပှၢ်တဂၤအံၤ တဲဝဲန့ၣ် မ့ၢ်အိၣ်ဒီးနဃုခးအီၣ်န့ၣ် သုမ့ၢ်ထံၣ်နီၤ. ဘျီဒုးတဖျးမဲာ်ဒီးဖုသးပှၢ်န့ၣ် အလီၤမၢ်ကွံာ်စ့ၢ်ကီးလီၤ, လီၤမၢ်ကွံာ်ဝဲလီၤ. ဘၣ်ဒီးတၢ်သူတၢ်ပိာ်တခါယၤလီၤနီၤ. ဝံၤဒီးအဝဲသ့ၣ်ခံဂၤန့ၣ် လဲၤကဒီးဝဲဆူညါလီၤ. ဘျီလဲၤဝဲယံာ်ထီၣ်ယံာ်ထီၣ်ယံာ်ထီၣ်ဘျီလဲၤတုၤဝဲလၢ စံာ်ပျီဖးလဲၢ်တဘ့ၣ်နၤ လဲၤဝဲတုၤလၢစံာ်ပျီဖးလဲၢ်တဘ့ၣ်အခၢၣ်သးလီၤ, ထံၣ်ဝဲဒၣ်လၢချၢၣ်တထူၣ်နၤ, ထံၣ်ဝဲဒၣ်လၢချၢၣ်တထူၣ်လီၤ. အဝဲလဲၤတုၤဝဲလၢချၢၣ်တထူၣ်န့ၣ်အခီၣ်ထံးလီၤဒီး ဖဲန့ၣ်ဘၣ်လၢမုၢ်ဟါလီၤလံ, မုၢ်ဟါလီၤတၢ်ခံးလံမး. ဘျီဒီးအဝဲသ့ၣ်ဒီမါဝၤခံဂၤန့ၣ် မံသကိးဖဲချၢၣ်ဖးဒိၣ်တထူၣ်န့ၣ်အခီၣ်ထံး ဒီတနၤကျၢၤမံဝဲဖဲန့ၣ်လီၤ. ဒီးအဝဲသ့ၣ်န့ၣ် ဖဲလၢအဝဲမံကမၣ်ဘၣ်သးအခါန့ၣ် အဝဲသ့ၣ်မံမီၢ်ဝဲဒၣ်လၢ ချၢၣ်တခိၣ်ဃီဖဲအဝဲသ့ၣ်မံလၢအခီၣ်ထံးန့ၣ်မးနီၤ, အိၣ်လၢမုၢ်ဃါလၢအမ့ၢ်ဝဲတၢ်ဝံတၢ်နါတဖၣ်န့ၣ်မးနီၤ. ဖဲန့ၣ်အဝဲမံမီၢ်လီၤဒီးတၢ်လီၤပျံၤလီၤဖုးမး, အဝဲဖုသ့ၣ်နီၣ်ထီၣ်သးလီၤ အဝဲကိးအံးထၢၣ်အမါန့ၣ်နီၤ. တုၤမ့ၢ်လၢအဝဲမံပၢၢ်ထီၣ်တဘျီဃီဒီး တဲဝဲတၢ်မံမီၢ်နီၤ လၢကလုၢ်ကသွံဒံဖိလီၤ တဲပၠးအမါန့ၣ်နီၤ. ဝံၤဘျီဒီး ပှၤဒီမါဝၤခံဂၤအံၤပျံၤထီၣ်တၢ် ဒီးမံဝဲတန့ၢ်လၢၤဘၣ်. ဒီးအဝဲသ့ၣ်အိၣ်ဝဲဒ်န့ၣ်နီၤ, သွံၣ်တံၢ်ဃာ်သးဒီမါဝၤခံဂၤန့ၣ်, ဘျီအဝဲသ့ၣ်ခံဂၤပျံၤတၢ်ဖုးတၢ်ဒိၣ်မးနီၤ. ဘျီဒီးမုၢ်ဆ့ၣ်ထီၣ်မုၢ်ဝါထီၣ်လီၤ အဝဲသ့ၣ်ခံဂၤအံၤ ဖီအီၣ်တ့ၤအီၣ်ဝဲဒၣ်မးနီၤ ဖဲချၢၣ်ခီၣ်ထံးန့ၣ်. ဝံၤလီၤအီၣ်မ့ၤအီထံဝံၤလီၤ အဝဲသ့ၣ်ကတဲာ်ကတီၤထီၣ်တၢ်ပီးတၢ်လီဝံၤလီၤ အဝဲသ့ၣ်စဲးလဲၤကဒါဝဲဆူမဲာ်ညါန့ၣ်နီၤ. ဘျီလဲၤဝဲယံာ်ထီၣ်လီၤ ထံၣ်ဝဲလၢစံာ်ပျီဖးလဲၢ်သီတဘ့ၣ်လီၤနၤ. စံာ်ပျီဖးလဲၢ်သီတဘ့ၣ်လီၤ ဖဲအဝဲလဲၤတုၤလၢပျီတဘ့ၣ်အပူၤခါန့ၣ် အဝဲတထံၣ်ကျဲဘၣ် တၢ် ထံၣ်ကျဲဘၣ်, စံာ်ပျီသ့ၣ်တဖၣ်ကခဲယၤဒီးတဲတဘၣ်ယၤဘၣ်နီၤ. ဘျီဒီး ခီဖျိလၢဘုလၣ်သ့ၣ်တဖၣ်န့ၣ်အထီမး, ဘုအထီဒီးဘုသ့ၣ်တဖၣ်န့ၣ်ဂ့ၤ, အဃိဒီးအဝဲသ့ၣ်တထံၣ်ကၠိဝဲဒဲနီတဖျၢၣ်အံၤဘၣ် လၢဒဲပှၤအိၣ်ပှၤမၤအီၣ်စံာ်ဒဲန့ၣ်နီၤ. ဘျီအဝဲသ့ၣ်လဲၤဃီၤဝဲခါဒီးကွၢ်, ဘျီဒီးအဝဲသ့ၣ်ကွၢ်တၢ်ကပၤန့ၣ်လီၤ ထံၣ်ဝဲလၢကျဲဖိဖျါဝဲဒၣ်ကဒုကဒုဖိတဘိမးနီၤ. ဒီးပှၤဒီမါဝၤခံဂၤအံၤပိာ်ထီၣ်ဝဲကျဲဖိတဘိန့ၣ်လီၤ. ဘျီလဲၤဝဲကယီကယီန့ၣ်နီၤ. ဒီးကျဲဖိတဘိအံၤအပူၤဒီးပှဲၤဒီးတၢ်အ့ၣ်တၢ်ဆံၣ်နီၤ တၢ်ဃူတၢ်ဃါသ့ၣ်တဖၣ်လီၤ. ဒီးလီၤဂာ်ဒ်သိးပှၤတဟးဝဲဒၣ်ဘၣ်မးကျဲတဘိအံၤနီၤ. ဒီးအဝဲသ့ၣ်ခံဂၤအံၤပိာ်ထီၣ်ကျဲဝဲယံာ်ထီၣ်ယံာ်ထီၣ်လီၤဒီး ထံၣ်ဝဲလၢယံာ်ထီၣ်ယံာ်ထီၣ်လီၤဒီး ကျဲတဘိန့ၣ် အဂ့ၤထီၣ်လီၤမး. အလဲၤပိာ်ဝဲယံာ်ထီၣ်ယံာ်ထီၣ်လီၤ အဖျါကဆှီထီၣ်ဘျီဒီး လီၤဂာ်ဒ်သိးဒီးပှၤဟးအိၣ်ဝဲလီၤမးကျဲတဘိနီၤ. ဘျီအဝဲသ့ၣ်လဲၤလၢဆူမဲာ်ညါတစဲးဖိလီၤ တစဲးဖိမး. ဘျီဒီးအဝဲလဲၤထံၣ်ကၠိဝဲလၢဒဲဆံးဆံးကိာ်ဖိတဖျၢၣ်မးနီၤ. လၢယံၤန့ၣ် ကွၢ်ကၠိဖျါဝဲထံၣ်ဝဲဒဲဖိတဖျၢၣ်. ဒီးဖဲန့ၣ်ပှၤဒီမါဝၤခံဂၤအံၤသူၣ်ခုသးခုနီၤ, သူၣ်ခုသးခုလီၤ. ဘျီကွၢ်လီၤမဲာ်လီၤနံၤထီၣ်ဝဲဒၣ် ကယီကယီမးနီၤ. ခီဖျိလၢပကတဲလဲၣ် ပျီတဘ့ၣ်အလဲၢ်အဃိဒီး ပှၤဒီမါဝၤခံဂၤအံၤ ဖဲအဝဲသ့ၣ်ဟးဒီးပှဲၤဒီးတၢ်သူၣ်ခုသးခုနီၤ. တုၤဝဲလၢဒဲခီၣ်ထံးန့ၣ်, လဲၤတုၤလၢဒဲခီၣ်ထံးလီၤဒီး ဖဲန့ၣ်အထံၣ်ဝဲလၢခီၣ်ဖံးအိၣ်တခိၣ်လီၤ. ခီၣ်ဖံးတခိၣ်န့ၣ်မ့ၢ်ခီၣ်ဖံးလၢအလီၢ်လံၤဖးယံာ်လံ. ဖဲန့ၣ်အဝဲကိးဝဲဒဲကစၢ်န့ၣ်, ဒီး ဒဲကစၢ်တဖျၢၣ်ဒီး အကဲဝဲဒၣ်မ့ၢ်ဝဲဒၣ်ပှၤသူပှၤပိာ်လီၤ. ဒီးစံာ်ပျီသ့ၣ်တဖၣ်ဒီး တမ့ၢ်လၢပှၤလဲၤသူအီၤနီတဂၤအံၤဘၣ်, ကဲတၢ်သူတၢ်ပိာ်တခါလီၤနီၤ. ဒီးနာ်က့ အဝဲသ့ၣ်တသ့ၣ်ညါဘၣ်, ဒီး ဒဲကစၢ်ဒီးကိးထီၣ်ဝဲသ့ၣ်လီၤ. ပှၤဒီမါဝၤခံဂၤအံၤလဲၤထီၣ်ဝဲလၢဒဲပူၤ, ဒီးဒဲကစၢ်တဂၤန့ၣ် မ့ၢ်ဝဲဒၣ်ဖုသးပှၢ်တဂၤ, ဖုသးပှၢ်တဂၤစ့ၢ်ကီးလီၤမးနီၤ. ဘျီတၢ်ဖုသးပှၢ်န့ၣ်တဲဘၣ်ဝဲသ့ၣ်န့ၣ်ဒီး သုဟဲဖဲအံၤမ့ၢ်ဘၣ်မနုၤလဲၣ်နီၤ. ဒီးပှၤဒီမါဝၤခံဂၤအံၤတဲဆၢဝဲန့ၣ် တဲဝဲဒၣ်ပဟဲဖဲန့ၣ် ပဟဲဃုခးအီၣ်တၢ် တၢ်အဂီၢ်မး ပဟဲဃုခးအီၣ်တၢ်လီၤ. တဲဒၣ်ပဟးဖျိးကျဲမး ပဟးဖျိးကျဲလီၤဒီး ပတသ့ၣ်ညါကျဲဘၣ်မး, ပတၢ် ခီဖျိသးလၢပဟးကမၣ်ကျဲမး. ဒီးဖုသးပှၢ်တဂၤန့ၣ် တဲဝဲသ့ၣ်တၢ်လံၤဧၢ တဲဝဲဒၣ်, တၢ်လီၢ်လၢယအိၣ်ဖဲအံၤန့ၣ် ပှၤတဟဲတုၤနီတဂၤဘၣ်နီၤ. မ့ၢ်လၢသုဟဲတုၤအဃိဒီး သုမ့ၢ်ပှၤတီပှၤလိၤလီၤနီၤ. အခီပညီန့ၣ် လၢအပူၤကွံာ်န့ၣ် တၢ်လီၢ်တလီၢ်န့ၣ် ပှၤကမျၢၢ်သ့ၣ်တဖၣ်န့ၣ် ပှၤတဝီဖိဟဲတုၤနီတဂၤဘၣ် ဖုသးပှၢ်တဲဝဲ. သုဟဲတုၤအဃိဒီး သုမ့ၢ်ပှၤတီပှၤလိၤလီၤနီၤ. အဝဲဒၣ် ဒီးဖဲန့ၣ် ဖုသးပှၢ်တဂၤန့ၣ်နီၤ, အဝဲဒၣ် တဲဝဲသ့ၣ်ဘျီဒီး အဝဲသ့ၣ်တဲဆၢဝဲဖုသးပှၢ်န့ၣ် တဲဝဲဒၣ် ပဝဲဒၣ်ပတမ့ၢ်ပှၤတီပှၤလိၤဘၣ် တဲဝဲဒၣ်, ပမ့ၢ်ပှၤတၢ်ဒဲးဘးဖိဒီး ပမ့ၢ်ပှၤမုၢ်ဆ့ၣ်မုၢ်ဂီၤလီၤ. ဒီးဖုသးပှၢ်နၢ်ဟူတၢ်ဂ့ၢ်ဒီး ဖုသးပှၢ်သံကွၢ်ဝဲသ့ၣ်တၢ်လံၤဧၢ တဲဝဲဒၣ်, မ့ၢ်သုအိၣ်ဒီးသုဖိတဂၤဂၤက့ဧါနီၤ. ဖဲန့ၣ် ပှၤဒီမါဝၤခံဂၤတဲဝဲ ပဖိအိၣ်ဝဲ, ပဖိအိၣ်ပိာ်မုၣ်တဂၤပိာ်ခွါတဂၤနီၤ. ဒီးဖုသးပှၢ်တဂၤန့ၣ် သံကွၢ်ကဒီးလီၤ တဲဝဲဒၣ်ဘၣ်မနုၤဃိ နတဟဲကိးနဖိမုၣ်ဖိခွါလဲၣ်နီၤ. အဝဲဒၣ် ယသ့ၣ်ညါမး လၢနသုသဝီန့ၣ် မ့ၢ်သဝီလၢအဃံလၤလီၤ. နာ်က့လၢသဝီဖိသ့ၣ်တဖၣ်န့ၣ် အဆိကမိၣ်ဆံးဒီးကွၢ်တလီၤသုတမ့ၢ်ဘၣ်ဧါနီၤ. တမ့ၢ်ဧါ ဖုသးပှၢ်တဲ. ဒီးအဝဲသ့ၣ်တဲဆၢဝဲဖုသးပှၢ်န့ၣ် ဒီမါဝၤခံဂၤတဲဝဲမ့ၢ် တဲဝဲပအိၣ်လၢသဝီဒီး ပကွၢ်တလီၤပှၤနီၤ. ဒီးဖုသးပှၢ်တဲဝဲဂ့ၤလံ မ့မ့ၢ်ကန့ၣ် မုၢ်ဟါလီၤလံဒီး မံၤအိၣ်သကိးလၢဖုဖဲအံၤမး. ဝံၤမးနီၤ, အဝဲဒၣ် မံပၢၢ်ထီၣ်မ့ၢ်ဝံၤလီၤဒီး ပကအီၣ်ဖီအီၣ်တ့ၤအီၣ်တၢ်မ့ၢ်ဝံၤမးဒီး အဝဲဒၣ် တၢ်လဲၤမ့ၢ်ဒီး လဲၤလၢခဲမုၢ်ကီးမး လၢခဲမုၢ်ဆ့ၣ်မးနီၤ. ဘျီဖဲဖဲန့ၣ်ဘျီဒီး အဝဲသ့ၣ်သၢဂၤန့ၣ် မံသကိးဝဲဒၣ်န့ၣ် မံသကိးလီၤဒီး မုၢ်ဆ့ၣ်ဝါထီၣ်လီၤဒီး အဝဲသ့ၣ်ဒီမါဝၤခံဂၤဂဲၤဆၢထၢၣ်လၢကဖီတၢ်အဂီၢ်မး, ကဖီတၢ်အဂီၢ်လီၤ. ဖဲန့ၣ် ဖုသးပှၢ်နီၢ်သးယဲ, ဖုသးပှၢ်မံပၢၢ်ထီၣ်တဲဝဲ, တၢ်လံၤသ့ၣ်ဧၢ တဲဝဲဒၣ် နကမၤမနုၤလဲၣ်. ဒီးအဝဲတဲဆၢဝဲဖုသးပှၢ်တဂၤန့ၣ်, တဲဒၣ်ပကဖီတၢ်မး, ဒီးဖုသးပှၢ်တဂၤန့ၣ် နၢ်ဟူဝဲဒၣ်လၢအဝဲသ့ၣ်ကဖီတၢ်လီၤ. ဖုသးပှၢ်တဲ, တၢ်လံၤဧၢ တဲဝဲဒၣ်, မံအီၤ တလိၣ်နဖီတၢ်ဘၣ် တဲဝဲဒၣ်. အဝဲဒၣ်ဝံၤမးမံသကိး မံသကိးဘၢဘၢမး တုၤမ့ၢ်လၢပကဖီတၢ်ခဲကိာ်မးနီၤ. ဒီးတုၤမ့ၢ်ပှၤဒီမါဝၤခံဂၤမံကမၣ်ဘၣ်သးအခါဒီး ဖုသးပှၢ်တဂၤဂဲၤဆၢထၢၣ်ကတဲာ်ကတီၤပာ်ဝဲတၢ်အီၣ်တၢ်အီခဲလၢာ်ဒီး လဲၤဘုၣ်လီၤဝဲထွံၣ်ဖိဆၣ် အိၣ်လၢထွံၣ်ယဲဖဲန့ၣ်ဒီး အဘုၣ်လၢထွံၣ်ယဲ. ဖဲန့ၣ်အဆၢကတီၢ်န့ၣ် ပှၤဒီမါဝၤခံဂၤ ဖုသ့ၣ်နီၣ်ထီၣ်သးလီၤထံၣ်ဝဲလၢ တၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်ကတဲာ်ကတီၤပာ်သးလၢအဂီၢ်, ဒီးတၢ်ခဲလၢာ်န့ၣ် ဖုသးပှၢ်မၤပာ်ဝဲဝံၤလံမး, ဒီးအဝဲသ့ၣ်ခံဂၤဖုဘၣ်မၤသးအံၤလီၤ. ဒီးအဝဲသ့ၣ်မံပၢၢ်ထီၣ်လီၤတထံၣ်ဝဲလၢဖုတဂၤန့ၣ်ဘၣ်. ဘျီ လၢခံလီၤထံၣ်ဝဲဒၣ်လၢဖုသးပှၢ်န့ၣ် အိၣ်လၢကီၤလၤဒ့မး, ခီပညီအိၣ်လၢဟီၣ်ခိၣ်ဒ့, ဒီးအဘုၣ်လီၤထွံၣ်ဆၣ်နီၤ. ဘျီအဝဲထံၣ်ဝဲလၢဖုသးပှၢ်အဘုၣ်လီၤထွံၣ်ဆၣ်ဘျီဒီး အဝဲသံကွၢ်ဝဲဒၣ်, နဒုးအီၣ်နထွံၣ်န့ၣ်, နဒုးအီၣ်နထွံၣ်ဆၣ်န့ၣ် နထွံၣ်အိၣ်ပှဲၤဒုလဲၣ်နီၤဖု. ဒီးဖုတဂၤန့ၣ် တဲဆၢဝဲသ့ၣ်လၢ အအိၣ်ထဲခံဒုလီၤ. ဘျီဒီးဝဲတဲ နထွံၣ်မ့ၢ်အိၣ်ခံဒု မ့ၢ်ကဟ့ၣ် ဟ့ၣ်ဝဲယၤတဒုမး, ဟ့ၣ်ပှၤတဒုမးနီၤ. ဖုတဲ ဖုသးပှၢ်န့ၣ်တဲဆၢအီၤ လၢနဂီၢ်န့ၣ် အဝဲဒၣ် အိၣ်ကတဲာ်ကတီၤသးခံဒုလၢာ်လီၤမး. ဝံၤဒီးဖုသးပှၢ်တဂၤက့ၤထီၣ်ဝဲလၢဒဲပူၤန့ၣ်, က့ၤထီၣ်လၢဒဲပူၤ, ဘျီဖုသးပှၢ်န့ၣ် အီၣ်သကိးမ့ၤလီၤအဝဲသ့ၣ်မး, အဝဲသ့ၣ်အီၣ်သကိးမ့ၤလီၤ, အီၣ်သကိးမ့ၤလီၤ, ဖျဲန့ၣ် အဝဲသံကွၢ်ဝဲဖုမး, တဲဝဲဒၣ်ဖုဧၢ တဲဝဲဒၣ်, နၤတဂၤအံၤ နဖီတၢ်ဘဲရဲၣ်, နဖီတၢ်ဘဲလၢ်လဲၣ်နီၤ, ပအီၣ်ဝံၣ်မး. လီၤဖုတဂၤန့ၣ် တဲအီၤမး တၢ်ဒိၣ်မ့ၢ်ဒိၣ်ထံ တဲဝဲဒၣ် ပှၤအီၣ်န့ၣ် ပှၤတဘၣ်တဲဒ်န့ၣ်ဘၣ်နီၤ. ဒီးတုၤမ့ၢ်အဝဲသ့ၣ်အီၣ်မ့ၤဝံၤဒီး ဖုသံကွၢ်အီၤ, ခဲအံၤနသုကလဲၤဒံးလၢဆူမဲာ်ညါနီၤ. ဒီးပှၤဒီမါဝၤခံဂၤအံၤတဲဘၣ်ဖုန့ၣ်, တဲဝဲဒၣ်ပတလဲၤလၢမဲာ်ညါလၢၤဘၣ်, ဒီးမုၢ်ဝါထီၣ်မ့ၢ်ဂ့ၤဒီး ပကက့ၤကဒါက့ၤလၢပသဝီလီၤမး. ဘျီဖုသးပှၢ်တဲဘၣ်အီၤ, မ့မ့ၢ်ဒ်န့ၣ်ဒုး မၤစၢၤဘၣ်ယတၢ်တကၠိၢ်ဖိမးနီၤ. ဒီးအဝဲသ့ၣ်တဲဆၢဝဲဖုန့ၣ်နီၤ, ဒီးခဲကီးပက့ၤတတုၤလၢၤဘၣ် ပမ့ၢ်မၤစၢၤနၤန့ၣ်နီၤ, ပဟဲလၢကျဲန့ၣ် ပဘၣ်မံဝဲဒၣ်ကျဲန့ၣ် တသီကျဲညါမး, ခဲကီးပက့ၤတတုၤလၢၤဘၣ်နီၤ. ပဟဲပဘၣ်မံလၢကျဲန့ၣ်တသီအဃိဒီး ကျဲဖးယံၤညါအံၤမး. ဘျီ ဖုသးပှၢ်တၢ်န့ၣ် တဲဝဲသ့ၣ်န့ၣ်ဒီး ယကမၤစၢၤနၤမး တလိၣ်ဘၣ်, တဘၣ်ကိၢ်ဘၣ်ဂီၤတၢ်လၢနတၢ်က့ၤကျဲအဂီၢ်တဂ့ၤမး. ဒီးဖဲန့ၣ်ဘျီဒီး ဖုသးပှၢ်တဲဝဲသ့ၣ်ကန့ၣ်ဘျီဒီး အဝဲသ့ၣ်ခံဂၤန့ၣ် မၤစၢၤဝဲဖုသးပှၢ်တၢ်န့ၣ်နီၤ, မၤတၢ်တပျီဝံၤ အဝဲသ့ၣ်ဖဲန့ၣ် မၤပျီကွံာ်နီၣ်မးလၢဘုခီၣ်ထံးန့ၣ်နီၤ. ဒီးခီဖျိလၢပှၤဒီမါဝၤခံဂၤအံၤ ကဲဖံးတၢ်မၤတၢ်မုာ်ဒီး ခုဖံးခုမၤဒီး အဝဲသ့ၣ်မၤတၢ်ဝံၤလီၤ. ပမ့ၢ်တဲလၢအဖုၣ်န့ၣ်နီၤ, မၤတၢ်လၢစံာ်ပျီဝံၤလီၤ, နီၣ်သ့ၣ်တဖၣ်န့ၣ်လၢာ်ကွံာ်ဝဲလီၤ. ဒီးတုၤမ့ၢ်လၢအဝဲမၤကျီနီၣ်ဝံၤလီၤဒီး အဝဲဟးက့ၤလၢဒဲ, ဒီးဖုသးပှၢ်န့ၣ် ဖုသးပှၢ်တဲဘၣ်ဝဲသ့ၣ်မး, ဒီးခဲအံၤဒီး ခီဖျိလၢ သုမ့ၢ်ပှၤတီပှၤလိၤဒီး သုအဲၣ်တၢ်ဖံးတၢ်မၤအဃိ ဖုကဟ့ၣ်လီၤသုလၢနီၣ်ယိၤထူတဘိ ဒီးနီၣ်ယိၤအစ့တဘိမး. ခီပညီနီၣ်ယိၤထူနီၣ်ယိၤစ့န့ၣ် ပနၢ်ဟူဘၣ်လၢပူၤဝံၤလီၤမး, မ့ၢ်အမၤသးဒ်လဲၣ်သ့ၣ်ညါဘၣ်. ဘျီဖဲန့ၣ်ဖုတၢ်န့ၣ် ဟ့ၣ်လီၤအဝဲသ့ၣ်လၢတၢ်ဟ့ၣ်ဝံၤအခါဒီး အဝဲသ့ၣ် စံးဘျုးစံးဖှိၣ်ဝဲဒၣ်ဖုသးပှၢ်တဂၤန့ၣ်နီၤ. ဘျီအဝဲသ့ၣ်က့ၤဝဲဒၣ်န့ၣ်လီၤ. တဘျီဖဲလၢ အဆၢကတီၢ်ဖုၣ်ကီးဒီး ဖုဟ့ၣ်လီၤကဒီးအဝဲသ့ၣ်လၢကသ့ၣ်ယူၤ, အဖုတဂၤန့ၣ် ဟ့ၣ်လီၤဒီးလၢကသ့ၣ်ယူၤတဒုနီၤ. တၢ်လၢပျၢၤနီၤ, တၢ်လၢပျၢၤဂၤအိၣ်လၢ နီၣ်ယိၤထူ, နီၣ်ယိၤလဲၣ်, နီၣ်ယိၤထူတဘိ နီၣ်ယိၤစ့တဘိ. ဘျီဖုတဂၤန့ၣ် ဟ့ၣ်ဒီးလၢကသ့ၣ်ယူၤတဒုနီၤ. ဘျီမၤလိာ်ဝဲဒၣ်ပှၤဒီမါဝၤခံဂၤအံၤမး, တဲဝဲဒၣ် နသု ဒီမါဝၤခံဂၤအံၤမး, နသုမ့ၢ်လိၣ်ဘၣ်တၢ်တမံၤအခါန့ၣ် တဲဝဲဒၣ် ကိးထီၣ်နီၣ်ယိၤထူန့ၣ် နသုကဒိးန့ၢ်ဘၣ်ခဲလၢာ်လီၤမး. ဒီးသုမ့ၢ်အဲၣ်ဒိးလၢသဝီဖိအိၣ်ဒီးတၢ်ဃူတၢ်ဖိးန့ၣ်, သဝီဖိအိၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် နသုယူၤထီၣ်ဝဲဒၣ်နီၣ်ယိၤထူ နီၣ်ယိၤစ့တဘိန့ၣ်နီၤ. နီၣ်ယိၤစ့ မ့မ့ၢ်လၢနီၣ်ယိၤထူတဘိဟီဒီး အမ့ၢ်လီၤကီတၢ်တမံၤမံၤန့ၣ် အဘၣ်ယိၤထီၣ်ဝဲဒၣ် နီၣ်ယိၤထူမး. မ့မ့ၢ်လၢ အသဝီပူၤန့ၣ် တၢ်အဲၣ်တၢ်ကွံမ့ၢ်တအိၣ်ဘၣ် မ့ၢ်လီၤကီတၢ်ဃူတၢ်ဖိးန့ၣ် အဘၣ်ယူၤထီၣ်ဝဲနီၣ်ယိၤစ့တဘိန့ၣ်လီၤနီၤ. ဖဲန့ၣ်ပကတဲလဲၣ် တၢ်ခဲလၢာ်ကလၢပှဲၤန့ၢ်သုလီၤမး ဖုတဂၤန့ၣ်တဲအီၤယၤန့ၣ်မး. ဘျီဖုသးပှၢ်တၢ်မၤလိာ်ဝဲသ့ၣ်ဝံၤလီၤဒီး လၢအကတၢၢ်တထံၣ်န့ၣ်မး ဖုသးပှၢ်တဲအီၤ လၢနသဝီပူၤန့ၣ် တဲဝဲဒၣ် တုၤမ့ၢ်လၢတၢ်ဃူတၢ်ဖိးအိၣ်တဘျီဒီး ဟဲလၢဖုအိၣ်မး, ဘျီဒီးဟဲကိးဒီးသုမုၣ်သုဖိမုၣ်ဖိခွါခံဂၤန့ၣ်မး. ဒီးဖဲန့ၣ် ဖုသးပှၢ်မၤလိာ်ဝဲသ့ၣ်ဝံၤဒီး အဝဲသ့ၣ်ဆၢဂ့ၤဆၢဝါလိာ်သးလီၤ အဝဲသ့ၣ်ခံဂၤန့ၣ်က့ၤဝဲန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်က့ၤတဟးဃီတုၤလၢဟံၣ်လီၤ. အဝဲသ့ၣ်တဘၣ်မံလၢၤဘၣ်. ဘၣ်မနုၤဃိလဲၣ်, ဖုသးပှၢ်ဒီးမၤစၢၤအီၤမးနီၤ. ဘျီထံၣ်ဝဲလၢသဝီဝံၤဃံလၤမးတဖျၢၣ်ဒီး တၢ်ခဲလၢာ်န့ၣ် ဘှ့ၣ်ဘှီၣ်ဝဲဒၣ်သယုၢ်တုၤကလးနီၤ. တၢ်ကဲထီၣ်သးဒ်လဲၣ်န့ၣ် အဝဲသ့ၣ်တသ့ၣ်ညါဝဲဘၣ်. ဖဲန့ၣ် အဝဲသ့ၣ်တထံၣ်စ့ၢ်ကီးလၢပှၤကညီနီတဂၤလၢၤဘၣ် ဖဲအဝဲသ့ၣ်သဝီပူၤန့ၣ်. ဒီးဖဲအဝဲသ့ၣ်ဟးဃုကွၢ်တၢ်ဆၢကတီၢ်နၢ်ဟူဝဲလၢပှၤဟီၣ်သီၣ်တဂၤနီၤ ဖဲန့ၣ်. ဒီးအဝဲလူၤကနၣ်ဝဲတၢ်ဟီၣ်သီၣ်တခါန့ၣ်လီၤဒီး ဖဲန့ၣ်အဝဲထံၣ်ဝဲလၢအဖိမုၣ်ဒီးအကပၤန့ၣ်အိၣ်ဒီးလၢအပုၢ်မး ခီပညီအဖိခွါမးနီၤ. ဒီးအဝဲကိးဝဲအဖိမုၣ် နာ်က့အဖိမုၣ်န့ၣ် အပျံၤတၢ်မး, အပျံၤတၢ်ဒိၣ်အဃိဒီးဝံထီၣ်ခိၣ်သၣ်ဃံမးတဘူၣ်ဘၣ်နီၤ. ဖဲန့ၣ် အပၢ်န့ၣ်သ့ၣ်ညါဝဲဒၣ်လၢအဖိမုၣ်န့ၣ် အဖိမုၣ်ဒီးအဖိခွါန့ၣ် အကဲဝဲဒၣ် ပကတဲလဲၣ် အပျံၤတၢ်မးနီၤ. ဘျီဖဲန့ၣ် အဝဲကိးဝဲဒၣ်ဘျီဒီး အဝံထီၣ်ဝဲခိၣ်လီၤ ထံၣ်ဝဲလၢအမိၢ်ပၢ်လီၤဒီး အဝဲသ့ၣ်ခံဂၤန့ၣ် သူၣ်ခုသးခုညါနီၤ. ဘျီဒီးအပၢ်သံကွၢ်ဒီး ဖိမုၣ်ဧၢ တဲဝဲဒၣ်, ဟံၣ်ဃီတဖျၢၣ်အံၤ အဟးဂီၤဘၣ်မနုၤလဲၣ်နီၤ. တၢ်အဟံၣ်ဃီဟးဂီၤလၢခါန့ၣ် သဝီဒီဖျၢၣ်န့ၣ်ဟးဂီၤမးနီၤ. ဖဲန့ၣ်အဖိမုၣ်တဲဘၣ်အီၤ တဲဝဲဒၣ် ပၢ်ဧၢ တဲ, တၢ်ဟးအီၣ်ပှၤကညီသ့ၣ်တဖၣ်န့ၣ် အဟးဃုအီၣ်တၢ်မး, ဒီးဟးမၤဟးဂီၤဝဲဒၣ် ပဟံၣ်ပဃီသ့ၣ်တဖၣ်နီၤ, တုၤဒၣ်လဲာ်ပအိၣ်က့ၤတသ့လၢၤဘၣ်နီၤ. ဘျီအဝဲတဲဒီးအပၢ်လၢ ပှၤအါဂၤန့ၣ် သးသမူဘၣ်ဟးသံကွံာ်မး ဘၣ်ဟးဂီၤကွံာ်, ခီဖျိလၢတၢ်အီၣ်ပှၤကညီတခါအံၤ ဟးအီၣ်တၢ်မးနီၤ. ဖဲန့ၣ်အပၢ်သံကွၢ်အီၤ ဖိမုၣ်ဧၢ တဲဝဲဒၣ်, လၢသဝီပူၤအံၤ မ့ၢ်ပှၤအိၣ်တ့ၢ်ဒံးတဂၤဂၤဒံးဧါနီၤ. ဒီးမ့ၢ်လၢအဖိမုၣ်န့ၣ် ပျံၤတၢ်ဒိၣ်မး, ပျံၤတၢ်ဒိၣ်အဃိဒီး ပှၤကညီအိၣ်ဧါတအိၣ်ဧါဒီးတသ့ၣ်ညါဘၣ် အဝဲတဲပၢ်, နာ်က့ ဒ်အဝဲဆိကမိၣ်ဝဲမး, ဆိကမိၣ်ဝဲဒီးပှၤကညီဒီး ကဘၣ်အိၣ်ဒံးဝဲတနီၤဒံးလၢတၢ်ဆိကမိၣ်န့ၣ်နီၤ. ဖဲန့ၣ်အပၢ်ဟံးထီၣ်ဝဲနီၣ်ယိၤထူတဘိ, ဒီးယူၤထီၣ်ဝဲလၢအစုဒီးကိးထီၣ်ဝဲ, သဝီဃံလၤလၢလီၤပှီၢ်တဖျၢၣ်ဧၢ ဂဲၤဆၢထၢၣ်က့ၤတက့ၢ်. ဖဲန့ၣ်တုၤမ့ၢ်သဝီအံၤ နၢ်ဟူတၢ်ကလုၢ်တဘျီဃီဒီး ဂဲၤဆၢထၢၣ်က့ၤဒီးဃံလၤဒိၣ်န့ၢ်ဒံးအလီၢ်ဒံး, ဃံလၤဒိၣ်န့ၢ်ဒံးအလီၢ်သၢစးဒံးမး. ဒီးအဝဲယိၤထီၣ်ဝဲနီၣ်ယိၤထူတဘိန့ၣ်ဘျီဒီး နသဝီလၢဘၣ်တၢ်မၤဟးဂီၤတခါန့ၣ် က့ၤကဲထီၣ်သးဒ်သိးဒီး အပူၤကွံာ်န့ၣ်မး, အဂ့ၤဒိၣ်န့ၢ်ဒံးအလီၢ်ဒံးနီၤ. ဒီးသဝီအံၤ ဃံလၤဒိၣ်န့ၢ်ဒံးအလီၢ်အဃိဒီး ပှၤနၢ်ဟူဝဲ, ပှၤနၢ်ဟူအဂ့ၢ်ကျိၤတဘျီလၢ်လၢ်ဒီး ပှၤဂုာ်ကျဲးစၢး ဒ်သိးဒီးကလဲၤဘၣ်ဝဲလၢသဝီတဖျၢၣ်အံၤလီၤမး. ဘျီဖဲန့ၣ် ပှၤအါဂၤဟဲဒီးပကတဲလဲၣ်, ဟူထီၣ်ဝဲဒၣ်ကလုာ်ကလုာ်ဖဲန့ၣ်ဒီး ဟူထီၣ်တုၤဝဲဒၣ်လၢကစီၤပၤနၢ်ပူၤမး. အိၣ်လၢကစီၤပၤတဂၤယဲ ဖဲန့ၣ် ကစီၤပၤတဂၤန့ၣ် အိၣ်လၢအဖိခွါအိၣ်ယဲမး. ဖဲန့ၣ် စီၤပၤတဂၤန့ၣ် အကဲဝဲဒၣ် ပကတဲလဲၣ် မ့ၢ်လၢပှၤအသးပှၢ်လံမး အဝဲဒၣ်သးပှၢ်လံအဃိဒီးဖဲန့ၣ် အဝဲမ့ၢ်သံန့ၣ် အဝဲဒၣ် ပှၤလၢအကပၢက့ၤတၢ်န့ၣ် အိၣ်ဝဲဒၣ်အဖိခွါလီၤမး အဖိခွါအိၣ်တဂၤနီၤ. ဖဲန့ၣ်န့ၣ် အဝဲ ညါအိၣ်ထီၣ်လံဘျီဒီး ပကတဲလဲၣ် အဝဲအပၢ်သ့ၣ် ဘၣ်သးလၢအဝဲကအဲၣ်မါယ့ၢ်မး စီၤပၤဖိခွါန့ၣ်နီၤ ဘၣ်သးလၢကအဲၣ်မါယ့ၢ် ဘျီဖဲဖဲန့ၣ်န့ၣ် ပကတဲလဲၣ်လၢထံကီၢ်ဒီဘ့ၣ်ပူၤန့ၣ် မုၢ်လိၣ်ဘိလၢ အကဘျးဘၣ်ဝဲကစီၤပၤဖိခွါမဲာ်သၣ်န့ၣ် အတအိၣ်ဘၣ်မး, အတအိၣ်နီတဂၤဘၣ် အဃိဒီးအဝဲမၤဝဲတဘၣ်ယံၤဘၣ် အဝဲတဖျီဘၣ် အဝဲတဆီဟံၣ်ဆီဃီတသ့ဘၣ်မးနီၤ. တဲဝဲဒၣ်ဘၣ်တနံၤန့ၣ်နီၤ ပှၤဒီဖိမိၢ်လွံၢ်ဂၤအံၤ အဝဲအကတဲာ်ကတီၤထီၣ်သးလၢအဝဲကလဲၤလၢဖုသးပှၢ်တဂၤန့ၣ်အိၣ်မးနီၤ. ဒီးဖဲန့ၣ် အဝဲသ့ၣ်ပကတဲလဲၣ် တၢ်လၢတၢ်ပှဲၤအိၣ်ထီၣ်ဒီးအဝဲသ့ၣ်လံမး အဃိဒီးအဝဲသ့ၣ်တဘၣ်ဖံးဘၣ်မၤတၢ်ဒ်သိးလၢအပူၤကွံာ်လၢၤဘၣ်, တဘၣ်ဖံးဘၣ်မၤနးနးကျ့ၤကျ့ၤလၢၤဘၣ်မး. ခီဖျိသးလၢအဝဲအိၣ်ဒီးနီၢ်ယူၤထူတဘိ နီၢ်ယူၤသံတဘိ အိၣ်ကလဲာ်ကသ့ၣ်ယူၤတဒုနီၤ. ဒီးအဝဲသ့ၣ်တၢ်အိၣ်မူန့ၣ် တဘၣ်နီၤဘၣ်ဖှီၣ်ဒ်သိးလၢအပူၤကွံာ်ဘၣ်နီၤ. ဖဲန့ၣ်ပှၤအါဂၤန့ၣ် ဟဲလၢအအိၣ်ဘျီ ဟဲဃ့တၢ်မၤစၢၤလၢအဝဲသ့ၣ်အိၣ်ကိးဂၤဒဲးလီၤ. ဘျီ ဖဲန့ၣ် တုၤဃီၤဝဲဒၣ်လၢဟံၣ်ဖိဃီဖိသ့ၣ်တဖၣ်န့ၣ် ကဘၣ်လဲၤလီၤ အဝဲသ့ၣ်ဒိးထီၣ်ဝဲကသ့ၣ်ယူၤဒီးလဲၤဝဲန့ၣ်လီၤ. ဘျီအဝဲလဲၤတုၤဝဲလၢဖုသးပှၢ်တဂၤန့ၣ်အိၣ်လီၤနီၤ. ဖုသးပှၢ် ဘျီဖုသးပှၢ်တဲဘၣ်ဝဲသ့ၣ်တၢ်လံၤဧၢ တဲဝဲဒၣ် တၢ်အံၤကဲဝဲဒၣ်နဖိမုၣ်ဖိခွါနီၤ. ဘျီအဝဲသ့ၣ်တဲဆၢဝဲဖုသးပှၢ်န့ၣ် တဲဝဲဒၣ်မ့ၢ်လီၤ. အဝဲ တဲဝဲဒၣ်ဖုဧၢ တဲဝဲဒၣ် တနၤညါပကမံအိၣ်သကိးနၤမး, ခဲမုၢ်ဆ့ၣ်မးပကက့ၤ, ဒီးဖုသးပှၢ်န့ၣ် အၢၣ်လီၤအီလီၤလၢကမံသကိးဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤ. အဝဲဒၣ် နာ်က့ ပှၤဒီပုၢ်ဝဲၢ်ခံဂၤအံၤနီၤ, ဒီးပှၤဖိမုၣ်ဖိခွါခံဂၤအံၤမး, တထံၣ်ဘၣ်လၢဘုလၢအမဲထီၣ်ထီဒံးနီတဘျီဘၣ်နီၤ. အဃိဒီးအဝဲသ့ၣ်ကမၢကမၣ်ဝဲလီၤ. ဖုတဂၤန့ၣ် အဘုခါန့ၣ်ထီညါလီၤဖဲန့ၣ်နီၤ. ဒီးဖဲန့ၣ်အအိၣ်ဝဲတနၤ ဒီးလၢဖုသးပှၢ်တဂၤန့ၣ်အဒဲမးနီၤ. တုၤလၢမုၢ်ဃ့လီၤ တုၤလၢ အိၣ်ဝဲဒၣ်တနံၤမး sorry အိၣ်ဝဲတနၤဘၣ် အိၣ်ဝဲတနံၤဒီး တုၤလၢမုၢ်ဃ့လီၤဒီး အဝဲသ့ၣ်န့ၣ် ပကတဲလဲၣ် ဟဲ စံးဘျုးစံးဖှိၣ်ဝဲဖုတဂၤအံၤမးနီၤ. ဒီးအဖိမုၣ်ဖိခွါခဲလၢာ်ခဲဆ့လွံၢ်ဂၤန့ၣ်မးနီၤ. ဘျီ ဝံၤလီၤအဝဲသ့ၣ်က့ၤဝဲန့ၣ် ဟဲဟးလၢဖုတဂၤန့ၣ်အိၣ်ဘျီနီၤ. ဒီးဖဲန့ၣ်အခါန့ၣ် ဘၣ်န့ၣ်အတီၤအံၤလီၤ စီၤပၤဖိခွါတဂၤန့ၣ် ဘၣ်လၢဟးဆှၣ်ထံဟးဆှၣ်ကီၢ်မးနီၤ. ဘျီဒီးအဝဲ ဟဲလၢကျဲန့ၣ်မးနီၤ, တၢ်ဘၢၣ်စၢၤန့ၣ်ဖးယံၤညါဒီး အဝဲလီၤဘှံးလီၤတီၤဒီး အဝဲထံၣ်ဝဲလၢသဝီအံၤတၢ်ဘှံးအသး အဝဲဃံလၤမး သဝီလၢ ပှၤဒီဖိမိၢ်ဒီဖိပၢ်လွံၢ်ဂၤအိၣ်ဒီးသဝီဖျၢၣ်ဃံလၤအဃိဒီး အဝဲသ့ၣ် ကစီၤပၤန့ၣ် တၢ်ဘှံးအသးလီၤမၢ်နီၤ. ဘျီစီၤပၤဖိခွါအံၤ ကမၢကမၣ်ဘၣ်သးလၢသဝီတဖျၢၣ်အံၤဒိၣ်မးလီၤ. အဃိဒီး ဖဲန့ၣ်အဝဲလဲၤတုၤဝဲလၢသဝီတဖျၢၣ်အံၤဘျီဒီး အဝဲကိးဖှိၣ်ဝဲအခ့အပှၤ ဒီးတဲဝဲဒၣ်နီၤ, တဲဒၣ်ခ့ပှၤသ့ၣ်ဧၢ တဲဒၣ် ကိးဖှိၣ်န့ၢ်အမုၢ်လိၣ်ဘိလၢသဝီကကိးဂၤဒဲးမး. အဃိဒီးဖဲန့ၣ် အခ့အပှၤမး ဒ်သိး ကစီၤပၤပျဲၢ်သ့ၣ်တဖၣ်န့ၣ်မးနီၤ. ဘျီန့ၣ်အၢၣ်လီၤဝဲဝံၤလီၤ ဟးကိးဖှိၣ်ဝဲပှၤသဝီဖိပှၤမုၢ်လိၣ်ဘိကိးဂၤဒဲးလၢသဝီပူၤန့ၣ်နီၤ. တုၤမ့ၢ်လၢအဝဲသ့ၣ်ကိးဖှိၣ်ဝဲဝံၤလီၤဒီး စီၤပၤဖိခွါမၢပှၤမုၢ်လိၣ်ဘိသ့ၣ်တဖၣ်န့ၣ် ဟဲရဲၣ်လီၤသးမး, ဟဲရဲၣ်လီၤသးတဂၤတဂၤတဂၤလီၤ စီၤပၤဖိခွါဃုကွၢ်ဝဲဒၣ်လၢအဘၣ်သးတဂၤမး. ဒီးဖဲန့ၣ် အတၢ်တဘၣ်သးနီတဂၤဘၣ်နီၤ. ဘျီစီၤပၤဖိခွါတဲဝဲဒၣ်မ့ၢ် ပှၤပိာ်မုၣ်အိၣ်ဒံးတဂၤဂၤဒံးဧါလၢသဝီတဖျၢၣ်အပူၤန့ၣ်နီၤ. ဘျီန့ၣ်အခ့အပှၤဟးဃုဝဲန့ၣ်, ဘျီဒီး အခ့အပှၤတဲဝဲဒၣ်မး, တဲဒၣ်လၢသဝီဝံၤန့ၣ် ပှၤမုၢ်လိၣ်ဘိအိၣ်ဒံးတဂၤဒံး တဲဝဲဒၣ် အဃိဒီး အဝဲန့ၣ်မ့ၢ်ပှၤလၢအဖှီၣ်လီၤမးနီၤ, အဖှီၣ်ဖှီၣ်ယာ်ယာ်လီၤ. အတၢ်အိၣ်မူန့ၣ် အဝဲဒၣ်ပကတဲလဲၣ် ပှၤဒီး မၤဘူးအီၤကျိကျိဘၣ်မးနီၤ, တုၤဒၣ်လဲာ်ပှၤကွၢ်တလီၤအိၣ်က့နီၤ ယၤန့ၣ်မး. ဘျီဒီးဖဲန့ၣ်န့ၣ် အဝဲဒၣ် အဝဲသ့ၣ်ဒီဖိပၢ်န့ၣ် ခဲလၢာ်အိၣ်လွံၢ်ဂၤမး အိၣ်လၢအပုၢ်တဂၤနီၤ. အဝဲမ့ၢ်ပှၤလၢအဒိၣ်တၢ်ဂ့ၤဒီးအခုၣ်ဖံးခုမၤလီၤနီၤ. ဖဲန့ၣ်စီၤပၤနၢ်ဟူ စီၤပၤဖိခွါအံၤနၢ်ဟူတၢ်ဂ့ၢ်ဘျီဒီး စီၤပၤဖိခွါကိးထီၣ်ဝဲအခ့အပှၤန့ၣ် တဲဝဲဒၣ် လဲၤ တဲဝဲဒၣ် ပကလဲၤလၢပှၤဖှီၣ်ဖိယာ်ဖိတဒူၣ်န့ၣ်အဟံၣ်မး. တုၤမ့ၢ်အဝဲလဲၤတုၤလၢပှၤဖှီၣ်ဖိယာ်ဖိတဒူၣ်န့ၣ်အဟံၣ်လီၤ အဝဲထံၣ်ဝဲဒၣ် အဝဲတၢ်ပိာ်မုၣ်တဂၤန့ၣ်မး, တံၤလၢအိၣ်လၢအဖိမုၣ်အဖိခွါခံဂၤန့ၣ်, အထံၣ်ဝဲဒၣ်ဖိမုၣ်တဂၤဘျီ, ဖဲန့ၣ်န့ၣ် အကွၢ်ဝဲဒၣ်ဂ့ၤနၤ, အကွၢ်ဝဲဒၣ်ဂ့ၤလီၤဒီး တၢ်ဘၣ်န့ၣ်အမဲာ်သၣ်ချံဒၣ်နီၤ, ဘျီဖဲဘျီဒီး အဝဲသးအိၣ်ဝဲလီၤ. အဝဲဒၣ် တုၤမ့ၢ်လၢမုၢ်လိၣ်ဘိတဂၤအံၤ ထံၣ်ဝဲလၢတၢ်မၤသးယါတဘျီဃီလီၤ အဝဲဟံးထီၣ်ဝဲနီၣ်ယိၤစ့ဒီးယူၤထီၣ်ဝဲဒီး ဂဲၤဆၢထၢၣ် ဂဲၤဆၢထၢၣ်ဒီးပကတဲ က့ၤဝဲလၢစီၤပၤဖိခွါတဂၤအံၤလီၤနီၤ. ဒီးဖဲန့ၣ် ကၠီၤပီၤဖိခွါ ပကတဲလဲၣ် ကၠီၤပီၤဖိခွါန့ၣ် ဒ်သိး အဝဲထံၣ်ဝဲဒၣ် နီၢ်ပၤမုၣ်လီၢ်လီၤ ဒ်သိးအဝဲ လီၤသးလီၤကတုၤဘီ အတနီၣ်သးဘၣ်မး ခီပညီန့ၣ်နီၤ, အတနီၣ်သးလီၤဘီဒ်သိး တၢ်ပိာ်မုၣ်န့ၣ် ထုးထီၣ်ဝဲနီၣ်ယူၤစ့မး, နီၣ်ယူၤစ့လီၤဒ်သိး တၢ်ယူၤထီၣ်ဝဲဘျီဒီး ကၠီၤပီၤဖိခွါန့ၣ် ဒ်သိးအဝဲ အနီၣ်ထီၣ်သးယါန့ၣ်မး ခီပညီဒ်သိး တဘျီဘျီဒ်သိး ပှၤမ့ၢ်ထံၣ်မုၣ်နီၤလီၤဒ်သိး တၢ်ဆိကမိၣ်လဲၤဖးယံာ်ယါန့ၣ်ဒၣ်နီၤ, အဝဲတနီၣ်ထၢၣ်လိာ်သးဘၣ်လီၤဒီး ပှၤမၤန့ၢ်နီၣ်ယူၤစ့ဘျီဒီးယါန့ၣ် အဝဲနီၣ်ထီၣ်က့ၤသးမး, ဘီ တုၤမ့ၢ်လၢကၠီၤပီၤဖိခွါတဂၤအံၤ အဝဲနီၣ်ထီၣ်က့ၤသးဘျီ ထံၣ်ဝဲဒၣ်လၢသဝီဂ့ၤ တမ့ၢ်လၢသဝီလၢၤဘၣ်နီၤ, ကဲဝဲဒၣ်လၢဒ်သိးဝ့ၢ်ဖးဒိၣ်ဖျၢၣ်နီၤ. ဘျီဖဲန့ၣ်န့ၣ် အဝဲတထံၣ်ဘၣ်တၢ်မၤသးဒ်အံၤနီတဘျီဘၣ် လၢအပူၤကွံာ်န့ၣ် အဝဲကမၢကမၣ်ဝဲလီၤ. ဘျီအဝဲထံၣ်ဝဲဒၣ်တၢ်ပိာ်မုၣ်တဂၤအံၤ အဒိၣ်တၢ်ဂ့ၤဒီးအညၣ်ဝါ ဒီးအမဲာ်တူၢ်သူနီၤ ဖံးဘျ့ညၣ်ဘျ့လီၤ. အဃိန့ၣ်လီၤ အတၢ်ဆိကမိၣ်ဟဲပၢၢ်ထီၣ်အါမးလီၤဖဲန့ၣ်နီၤ. ဘျီကၠီၤပီၤဖိခွါန့ၣ် အဲၣ်ဘၣ်ဝဲတၢ်ပိာ်မုၣ်ဖိတဂၤသပှၢ်ကတၢၢ်လီၤ. ဘျီမၢဝဲဒၣ်တၢ်လဲၤပိာ်အခံမး, လဲၤပိာ်အခံလီၤ. ဘျီဒီး မုၣ်ကနီၤဖိဃံလၤတဂၤဒီး ပာ်လီၤသးလၢကလဲၤပိာ်ဝဲဒၣ်ကၠီၤပီၤဖိခွါအခံ, နာ်က့ ခီဖျိလၢပကတဲလဲၣ် မုၢ်ဘၣ်လီၤလံမး, မုၢ်ဘၣ်လီၤလံအဃိဒီး အဝဲလဲၤတသ့ဘၣ်လီၤ, အဝဲသ့ၣ်မံသကိးဝဲဒၣ်လီၤနီၤ. လၢမုၢ်ဆ့ၣ်ထီၣ်တနံၤလီၤ ကၠီၤပီၤဖိခွါကဟးထီၣ်လီၤဒီး ဖဲန့ၣ်အတဲတ့ၢ်ဝဲအမိၢ်ပၢ်မးနီၤ, တဲဒၣ် ယကဖျီသးလၢနဖိမုၣ်မး, ယကအဲၣ်လၢနဖိမုၣ်လီၤဒီး ဝ့ၢ်မး အကဲဝဲဒ်သိး အဝဲသ့ၣ်အိၣ်လၢနီၣ်ယိၤသံနီၣ်ယိၤမူလီၤဒီး အဝဲမၤဝဲဒၣ်ဒ်သိးကဲထီၣ်လၢဝ့ၢ်ညါနီၤ အတၢ်အံၤနီၤ. ဘျီတဲဝဲဒၣ်ယကဒုးစဲဘူးက့ၤ အကဲဝဲဒၣ် ယတၢ်လီၢ်လၢနတၢ်လီၢ်မး ခီပညီန့ၣ် ကဒုးကဲထီၣ်က့ၤအီၤ, ပကဒ်သိး ပကအိၣ်ဒီးတၢ်ဃူတၢ်ဖိးယါန့ၣ်မးနီၤ. ဘျီဖဲန့ၣ်ဘျီန့ၣ်နီၤ, ဘျီဒုန့ၣ် အဝဲပကတဲလဲၣ် အဝဲ ကစီၤပၤလၢ နီၢ်ပၤမုၣ်ဖိဒီးဘၣ်တဲနီၤ, တၢ်အဝဲကွၢ်အဂ့ၤလီၤဒီး တၢ်မ့ၢ်အဲၣ်လီၤကဲဒီးနီၢ်ပၤမုၣ်လီၤမး, အဝဲကိးဝဲလၢနီၢ်ပၤမုၣ်လီၤနီၤ. ဘျီဖဲန့ၣ်အဆၢကတီၢ်န့ၣ်နီၤ, အဝဲ ကဘၣ်က့ၤလီၤ, ဘျီအဝဲကိးဖှိၣ်ဝဲခ့ပှၤလီၤ က့ၤကိးဝဲလၢနီၢ်ပၤမုၣ်ဖိလၢအမ့ၢ်ဝဲမုၣ်ဃံလၤဖိ လၢအကဒုးကဲထီၣ်ဝဲလၢအမါတဂၤအံၤလီၤနီၤ. ဘျီက့ၤတုၤဝဲဒၣ်လၢအဝ့ၢ်န့ၣ်, ဒီးဖဲန့ၣ် အပၢ်န့ၣ်ထံၣ်အီၤလၢအဖိခွါဟဲက့ၤကိးဃုာ်လၢအဒဲမုၣ်လၢအဃံလၤတဂၤဒီး ပှၢ်ပၢ်န့ၣ်သူၣ်ခုသးခုမးနီၤ, တၢ်ပၢ်သးပှၢ်လံ အပၢ်လိၣ်ဘၣ်ဒဲဖးယံာ်လံနီၤ. ဖဲန့ၣ်စီၤပၤရၤလီၤတၢ်ကလုၢ်လၢအဝဲကဒိးတ့ဒိးဖျီဝဲဒၣ်ဖိခွါလီၤ. ကဒိးတ့ဒိးဖျီဝဲဖိခွါလီၤ. ဘျီဒီးဖဲန့ၣ် ပှၤကမျၢၢ်သ့ၣ်တဖၣ်န့ၣ် သူၣ်ခုသးခုဘျီဒီး ပကတဲလဲၣ် အဝဲ ထံၣ်ဘၣ်ဝဲဒၣ်ကစီၤပၤဖိခွါတဂၤအံၤ အမါဒီးဒိၣ်တၢ်ဂ့ၤမးနီၤ. အဝဲန့ၣ် လၢဝ့ၢ်ပူၤ ကစီၤပၤဝ့ၢ်ဒီဖျၢၣ်န့ၣ် ပှၤဒိၣ်တၢ်ဂ့ၤဒ်သိးအီၤန့ၣ်တအိၣ်ဘၣ်မး ဝဲတဲဝဲနီၤ. ဘျီတုၤမ့ၢ်လၢအဝဲသ့ၣ်ဒိးတ့ဒိးဖျီသးဘျီဒီး အဝဲ အီၣ်သကိးဝဲတၢ်အီၣ်တၢ်အီမး, အီၣ်သကိးဝဲတၢ်အီၣ်တၢ်အီလီၤဒီး ပှၢ်ပှၤဖီတၢ်အီၣ်သ့ၣ်တဖၣ်န့ၣ်ဝ့ၢ်မးနီၤ. ပှၤကမျၢၢ်အီၣ်လီၤဒီး ပှၤကမျၢၢ်သံကွၢ်ဝဲဒၣ် မ့ၢ်တၢ်အီၣ်သ့ၣ်တဖၣ်ဟဲဖဲလဲၣ်နီၤ, မ့ၢ်မတၤတဂၤဖီဝဲဒၣ်လဲၣ်မးနီၤ. ဘျီကစီၤပၤဖိခွါန့ၣ်မး တဲဝဲဒၣ် တၢ်အီၣ်သ့ၣ်တဖၣ်ဟဲခီဖျိသးလၢနီၢ်ပၤမုၣ်လီၤမး, ဟဲခီဖျိသးလၢသးမါလီၤမး, သးမါကစၢ်ဖီအီၣ်ဝဲဒၣ်မး. ပှၤတဲနမါဒီးအဖီဒၣ်ဝံၣ်ညါနီၤ, ဘျီဒီးတၢ်အီၣ်သ့ၣ်တဖၣ်န့ၣ် ပအီၣ်ဘဲညါမး. အဝဲသ့ၣ်ဖဲန့ၣ်ဘျီဒီးကတဲလဲၣ် အဝဲသ့ၣ်ဖျီသးဝံၤဒီး အဝဲသ့ၣ်အိၣ်ဃုာ်ဆိးဃုာ်ဝဲဒၣ် ကအိၣ်ဝဲဒၣ်တနံၣ်ဘျဲၣ်ဘျဲၣ်မးဖဲန့ၣ်, ကအိၣ်တနံၣ်ဘျဲၣ်ဘျဲၣ်ဒီး စီၤပၤဒီးကိးဃီၤဝဲဒၣ်ဖိခွါလၢအဒဲမုၣ်န့ၣ်နီၤ, ဘျီတဲဝဲဒၣ်ဖိမုၣ်ဖိခွါဧၢ, တဲဝဲဒၣ် ခဲခဲအံၤဒုး တၢ်ဆၢကတီၢ်လၢယဂီၢ်တအိၣ်လၢၤဘၣ်မး, အဃိဒီး သုမ့ၢ်အိၣ်တ့ၢ်လၢလီၢ်ခံဒီးပၢက့ၤဒၣ်လၢအဂ့ၤကတၢၢ်မး, ပပၢ်ဒီးအဝဲသးပှၢ်ထီၣ်လံမး, အဝဲကမူအံၤစံလဲၤဒီးတၢ်အိၣ်သးတဘၣ်ဂီၢ်အါလၢၤဘၣ်မးနီၤ. ဘျီဖဲန့ၣ်ထံဖိကီၢ်ဖိသ့ၣ်တဖၣ်န့ၣ် အဲၣ်အီၤတလိၣ်မၤနၢၤမၤဃၣ်ဘၣ် ပၢ်တဲအီၤန့ၣ်, ထံဖိကီၢ်ဖိသ့ၣ်တဖၣ်န့ၣ် ကဟုကယာ်အီၤဒ်သိးဒီး ယပၢတၢ် ယအဲၣ်တ့ၢ်အသိးန့ၣ်မး, နသုမ့ၢ်ထီၣ်ပၢတၢ်က့ၤဂီၤဒီး မၤနၢၤအီၣ်သဝီဖိသ့ၣ်တဖၣ်တဂ့ၤ, ဒီးပှၤကမျၢၢ်ဖိသ့ၣ်တဖၣ်တဂ့ၤ, အပၢ်န့ၣ်မၢလီၤကန့ၣ်မးနီၤ. အဝဲဒၣ် အဃိန့ၣ် အဝဲတဲအပၢ်မး တဲဝဲဒၣ် သးမါန့ၣ် အိၣ်လၢအခုဝ့ၢ်ယမး, အဃိဒီး သးကပာ်ဃုာ်ဝဲဒၣ်မး သးကဒုးစဲဘူးအီၤမး, မ့ၢ်နဘၣ်သးယဲဧါနီၤ. ဘျီန့ၣ် အပၢ်န့ၣ် အၢၣ်လီၤအီလီၤဝဲဒၣ်, အပၢ်အၢၣ်လီၤအီလီၤဝဲလၢအပၢ်ဘၣ်သးဝဲလီၤ. တဲဝဲဒၣ်ပကတဲလဲၣ်, တၢ်မ့မ့ၢ်လၢအနီၢ်ပၤမုၣ်အဒ့ဖိအိၣ်လၢဝ့ၢ်ပူၤန့ၣ် ကဲစီၤပၤဖးဒိၣ်တဂၤယဲ, အဝဲအိၣ်လၢနီၣ်ယိၤသံနီၣ်ယိၤမူလီၤ ပကတဲလဲၣ်, အဝဲကဲထီၣ်ဝ့ၢ်ဖးဒိၣ်ဒ်သိး အဝဲ ပမ့ၢ်တဲနီၢ်ပၤမုၣ်ဖိတဂၤအံၤမး အိၣ်လၢအဒ့ဖိတဂၤအံၤဒၣ်နီၤ, အဒီဖိပၢ်လွံၢ်ဂၤန့ၣ် အဒ့ဖိတဂၤန့ၣ် လၢအတၢ်လီၢ်န့ၣ် အကဲကစီၤပၤဖးဒိၣ်တဂၤယဲဒၣ်. ဘျီတၢ်ဂ့ၢ်သ့ၣ်တဖၣ်ဟူထီၣ်သါလီၤဝဲဒၣ်လၢဒုၣ်ဒါသ့ၣ်တဖၣ်နၢ်ပူၤလီၤ. ဒီးအဝဲသ့ၣ်ဒုၣ်ဒါန့ၣ် ကဲဝဲမနုၤလဲၣ်န့ၣ် ကဲဝဲတၢ်ဝံတၢ်နါလၢကဲဝဲဒၣ် လၢအပၢ်လဲၤထံၣ်ဝဲဒၣ်လၢချၢခီၣ်ထံး မုၢ်ဃါလၢအပၢ်မံမီၢ်ဝဲသ့ၣ်တဖၣ်န့ၣ်လီၤ. အကဲဝဲအဒုၣ်ဒါလီၤ တၢ်သ့ၣ်တဖၣ်န့ၣ်နီၤ. အဃိဒီးဖဲဖဲန့ၣ်န့ၣ်နီၤ အဝဲဒၣ်စီၤပၤဖိခွါတဂၤအံၤ တမ့ၢ်ကစီၤပၤဖိခွါလၢအနီၢ်အဝၤဘၣ်နီၤ, အကဲကစီၤပၤဖိခွါလၢ အဝဲ ဖါတံၢ်တဂၤဖိခွါတဂၤမ့ၢ်နီၤ. အဃိဒီးဖဲဖဲန့ၣ်န့ၣ် ပကတဲလဲၣ် အဝဲဟးဒုးတၢ်မ့ၢ်ဂ့ၤ ဒုးတၢ်ဖံးမးလီၤနီၤ. အဒုးတၢ်ဖံးမး ဃိဒီးဒုးတၢ်မၤနၢၤတၢ်ထီဘိလီၤနီၤ. အဝဲဒီးအခ့အပှၤသ့ၣ်တဖၣ် အဲၣ်အီၤရၤမးန့ၣ်လီၤနီၤ. လၢခံဘျီန့ၣ် အဝဲဒုးတၢ်မး, ပမ့ၢ်တဲန့ၣ် အဝဲဒုးတၢ်လီၤ. အဝဲဒုးတၢ်ဘျီဒီး အဒုးလိာ်သးလၢတၢ်ဝံတၢ်နါသ့ၣ်တဖၣ်မး, တၢ်ဝံတၢ်နါသ့ၣ်တဖၣ်န့ၣ် အဂံၢ်ဆူၣ်ဘါဆူၣ်မး. တဘျီညါဒီး စီၤပၤဖိခွါ အကဲဝဲစီၤပၤတဂၤအံၤဒီး ဖါတံၢ်အဖိခွါအံၤမး ကဲစီၤပၤဂၤဒီး ဘၣ်ဒိဖးနးညါနၤ, ဘၣ်ဒိဖးနးညါ, အပျဲၢ်အဘီၣ်သ့ၣ်တဖၣ်သံဒီဒူၣ်လီၤ. ဒီးတၢ်ဝံတၢ်နါမုၢ်ဃါသ့ၣ်တဖၣ်မၤနၢၤဝဲသ့ၣ်လီၤ. နာ်က့ဒီး လၢခံဘျီန့ၣ် အဝဲကဘၣ်ကူစါယါဘျါသးမး, ကဘၣ်မၤဘျါသးလီၤ. ဒီးလၢဝ့ၢ်ပူၤန့ၣ် ပှၤကကူစါယါဘျါအီၤန့ၣ် တအိၣ်နီတဂၤလၢၤဘၣ်, ပှၤမၤဘျါအီၤတန့ၢ်နီတဂၤလၢၤဘၣ်နီၤ. ပှၤမၤဘျါအီၤတန့ၢ်လၢၤဘၣ်. အဃိဒီး တၢ်ကီတၢ်ခဲဘၣ်အီၤယံၤလီၤနီၤ, ပှၤမၤဘျါအီၤမ့ၢ်တန့ၢ်ဘၣ်ဒီး အဝဲကသံလီၤမး, အဝဲဟးဒီးဟးကဲ, နာ်က့သ့ၣ်အတၢ်အိၣ်သးတဘၣ်ဂီၢ်လၢၤဘၣ်မး, ခါဆူညါန့ၣ် ပကတဲ ကပၢထံပၢကီၢ်ဒီးကဒုးကယၤတၢ် တၢ်အိၣ်သးတဘၣ်ဂီၢ်လၢၤဘၣ်မး. အဃိဒီး အဝဲဃုသ့ၣ်ညါဝဲ မ့ၢ်ပှၤကူစါယါဘျါကအိၣ်အဂၤဒဲးမး, အပျဲၢ်အဘီၣ်သ့ၣ်တဖၣ်ဃုသ့ၣ်ညါစၢၤယဲၢ်. ဘျီန့ၣ် အပျဲၢ်အဘီၣ်သ့ၣ်တဖၣ်နၢ်ဟူဝဲတၢ်ကစီၣ်တခါမး, နၢ်ဟူဝဲတၢ်ကစီၣ်တခါလၢ ကစၢၢ်လူၢ်နွံလူၢ်လၢတၢ်ဘးခီန့ၣ် အိၣ်လၢဖံသးပှၢ်တဂၤ, ဒီးအိၣ်ဒီးအလံၤမုၣ်တဂၤလီၤ. ဒီးဖံသးပှၢ်တဂၤအံၤ မ့ၢ်ပှၤလၢကူစါယါဘျါဝဲဒၣ်ပှၤဆူးပှၤဆါသ့န့ၣ်လီၤ. ဒီးပှၤမ့ၢ်လဲၤလၢအအိၣ်န့ၣ် ပှၤဘၣ်လဲၤတဂၤလီၤမး, ပှၤတဘၣ်လဲၤဒီဒူၣ်ဒီထၢဘၣ်နီၤ, မ့ၢ်လဲၤန့ၣ်ဘၣ်လဲၤပှၤဆါတဂၤလီၤမး. ခီဖျိသးလၢအဝဲသ့ၣ်အိၣ်လၢပှၢ်ဒိၣ်ပှၢ်ယီၤမး တၢ်ဒီဖံလံၤခံဂၤအံၤ. ဘျီကစီၤပၤဖိခွါန့ၣ် စီၤပၤအံၤမးနီၤ, ဒိးထီၣ်ဝဲကသ့ၣ်လီၤလဲၤ, လဲၤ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  ပမ့ၢ်တဲလၢဖုၣ်ဒီး ဘၣ်လဲၤဖးယံၤကျဲယါသၢ, တၢ်လူၢ်နွံလူၢ်ဒီးနီၤ, တၢ်လူၢ်နွံလူၢ်အချၢလီၤ လဲၤတုၤဝဲထံၣ်ဝဲလၢဒဲဖိတဖျၢၣ်, ထံၣ်ဝဲလၢဒဲဖိတဖျၢၣ်လီၤ ထံၣ်ဝဲဒီးပှၤဒီဖံလံၤအိၣ်ခံဂၤနီၤ ဖဲန့ၣ်, ဘျီဒီး အဝဲဟဲဒုးသ့ၣ်ညါဝဲဒၣ် ဖံသးပှၢ်တဂၤတၢ်ကီတၢ်ခဲမး လၢတၢ်ကယါဘျါအီၤလၢအဂီၢ်န့ၣ်လီၤ. သနာ်က့ ဖံသးပှၢ်တဂၤအံၤ တယါဘျါအီၤဘၣ် မၢဝဲဒၣ်အလံၤမုၣ်နီၤ, အလံၤမုၣ်တဂၤန့ၣ် အကဲဝဲဒၣ်ပှၤကညီလၢဒိၣ်တၢ်ဂ့ၤမးက့ၤနီၤ, နာ်သ့ၣ်အိၣ်ဖှီၣ်ဖှီၣ်ယာ်ယာ်, ဘၣ်မနုၤဃိလဲၣ် အဝဲအဖံန့ၣ် အကဲဝဲဒၣ်မၤကသံၣ်ကသီသ့အဃိဒီး အလံၤမုၣ်သ့ၣ်မၤသ့မး အိၣ်တပူၤဃီဒီးအဖံ ကူစါယါဘျါတၢ်သ့, အလံၤမုၣ်တဂၤသ့ၣ်ကူစါယါဘျါတၢ်သ့ဒ်သိးအဖံလီၤနီၤ. ဖဲန့ၣ်အကူစါယါဘျါဝဲဒၣ် စီၤပၤန့ၣ်မးနီၤ, တံာ်တာ်ဝဲဒၣ် 3 နံၣ်ဃၣ်ဃၣ်ဒီး လၢခံဘျီဒီး စီၤပၤန့ၣ်ဟးက့ၤလီၤ. လၢမ့ၢ်ဝဲနီၢ်ပၤမုၣ်ဒ့ဖိတဂၤအံၤမးနီၤ, အဝဲဟးက့ၤလီၤ. ဘျီဖဲန့ၣ် အဝဲဟးက့ၤဒုးဘျါဝဲဂ့ၤဂ့ၤလီၤ. ဖဲန့ၣ် အဒုၣ်အဒါသ့ၣ်တဖၣ်န့ၣ် အိၣ်ကဒီးလီၤ. အဒုၣ်အဒါလၢ ပကတဲလဲၣ် အဝဲ ဖဲန့ၣ်န့ၣ် အဝဲ ပကတဲလဲၣ် အဝဲကဘၣ်ဒုးတၢ်လီၤလီၤ. ကဘၣ်ဒုးတၢ်လီၤလီၤ. ဖဲန့ၣ်ဒုး ကဘၣ်မၤနၢၤဝဲလီၤမး. အဝဲဒုၣ်ဒါတၢ်တၢ်သီသ့ၣ်တဖၣ်န့ၣ်နီၤ, ပကတဲလဲၣ် အဝဲတဘျီညါဒုး အဝဲဒုးတၢ်လီၤ. တၢ်အဝဲအိၣ်လၢနီၣ်ယိၤသံနီၣ်ယိၤမူယဲၢ်အီၤန့ၣ်, ဃိဒီးအဝဲ တဘျီညါဒုး အဝဲမၤနၢၤတၢ်လီၤ. ပမ့ၢ်တဲလၢဖုၣ်န့ၣ် အဝဲမၤနၢၤတၢ်လီၤ. အဝဲသ့ၣ်သူၣ်ခုသးခုဝဲဒၣ်လီၤ. တုၤမ့ၢ်လၢအဝဲဟးက့ၤတုၤလၢအနီၣ်ပူၤဒီး အဝဲယူၤထီၣ်ဝဲ နီၣ်ယိၤစ့ဝံၤဒီး အဝဲဟးက့ၤဆူ ဟးက့ၤဝဲလၢအဝ့ၢ်လီၤ. ဖဲန့ၣ်အဝ့ၢ်န့ၣ် ပကတဲလဲၣ် အဝ့ၢ်န့ၣ် အဝဲဂ့ၤမးနီၤ. လၢခံဘျီဒုးန့ၣ် အဝဲနီၣ်ဘၣ်က့ၤဝဲဒၣ်လၢဖံသးပှၢ်ဒီဖံလံၤခံဂၤနီၤ. ဘျီအဝဲသ့ၣ်ကွဲထီၣ်လိာ်သးလၢအခ့အပှၤန့ၣ်နီၤ. အဝဲသ့ၣ်လဲၤဝဲလၢပှၤဒီဖံလံၤခံဂၤအအိၣ်န့ၣ်နီၤ. ဖဲလၢအဝဲလဲၤတုၤလီၤဒီး အဝဲဃ့ဖျီသးဝဲလၢပှၤဒီဖံ ပှၤလံၤမုၣ်မး လဲၤတုၤလၢဖံသးပှၢ်ဃ့ဖျီသးလၢပှၤလံၤမုၣ်, ဘျီဖံသးပှၢ်န့ၣ် အၢၣ်လီၤအီလီၤဝဲဒၣ်လၢ ဒီးကွဲထီၣ်ဝဲဒၣ်ပှၤဒီဖံလံၤခံဂၤဘျီဒီး အဝဲဟးက့ၤဝဲဒၣ်လၢအနူၢ်မး ဟးက့ၤဝဲဒၣ်လၢအတၢ်လီၢ်တၢ်ကျဲနီၤ. ဘျီအဝဲဟးက့ၤတုၤဝဲဒၣ်လၢအတၢ်လီၢ်ဘျီဒီး အဝဲရၤလီၤဝဲတၢ်ကလုၢ်လၢ အဝဲကဖျီသးလၢဖံသးပှၢ်တဂၤအလံၤမုၣ်န့ၣ်လီၤ. လၢမုၢ်နံၤမုၢ်သီဘၣ်လီၤ အဝဲသ့ၣ်ခံဂၤဖျီသးဃံဃံလၤလၤနီၤ, အီၣ်သကိးအီသကိးတၢ်, ဘျီအိၣ်မူဆိးပၢၤတုၤလၢအသံတစုန့ၣ်လီၤနီၤ. ဒီးယတဲပူတဖျၢၣ်အံၤဒုးကတၢၢ်လံနီၤ, မ့ၢ်သုကနၣ်သ့ဧါနီၤ, အိၣ်ဝဲဒၣ်အနီတပၤဒီးအီၤတပၤမး, မ့မ့ၢ်အနီန့ၣ် အဲၣ်ဝဲဒၣ်ကစီၤပၤဖိခွါနူၢ်လၢကၢ်ဃၢၤနီၤ, မ့မ့ၢ်အနီၢ်ကစၢ်ကစီၤပၤဂၤဒုး ဖိခွါဂၤဒုး အဝဲဒၣ် ဖါတံၢ်အဖိခွါကဲကစီၤပၤတဂၤမး အဲၣ်ဘၣ်ဝဲဒၣ်ဖံသးပှၢ်န့ၣ်အလံၤမုၣ်နီၤ. အဃိဒီးလၢခံ အဝဲသ့ၣ်ဒီပုၢ်ဝဲၢ်ခံဂၤအဲၣ်လီၤက့ၤသးတၢ်မးနီၤ, မၤစၢၤလိာ်သးလီၤ လိၣ်ဘၣ်လိာ်သးနီၤ, မၤစၢၤလိာ်သးအဲၣ်လီၤသးဂ့ၤမးနီၤ. အဃိဒီးယပူဖျဲးကတၢၢ်ဖဲအံၤလီၤနီၤ, တၢ်ဘျုးကိးဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲး.